အိၣ်ဆူၣ်လၢ်ကီၤတဂၢၢ်လီၤ တၢ်ကုၢ်ကုၢ် channel မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးဘီမုၢ်ခွါ ယပှၤကလုာ်ကညီဖိစီၤသ့ၣ်ကိးဂၤဒဲး, ယအဲၣ်ဒိးပာ်ဖျါထီၣ်ယတၢ်ထံၣ်နီတစဲးဖိ, တၢ်ထံၣ်လၢယကပာ်ဖျါထီၣ်အခါအံၤ ယနၢ်ဟူလၢ ပှၤပာ်ဖျါထီၣ်ဝဲဒၣ်အိၣ်အဂၤအါမးလံ. နာ်က့သ့ၣ်ဒ်သိးလၢယထံၣ်ကၠိ ဒ်သိးလၢယကွၢ်ကၠိဖျါန့ၣ်ဒီး ယကပာ်ဖျါထီၣ်နီတစဲးဖိ, တချုးလၢယပာ်ဖျါထီၣ်ဒံးဘၣ်အံၤ ယအဲၣ်ဒိးဟံးဝံသးစူၤဘၣ်နသုကိးဂၤဒဲး, တၢ်လၢယပာ်ဖျါထီၣ်သ့ၣ်မတၤတကျါအံၤ အဝဲမ့ၢ်ဘၣ်ဒိဘၣ်ထံးနသုသူၣ်နသုသး, မ့ၢ်ကဲထီၣ်တၢ်သူၣ်တမုာ်တၢ်သးတမုာ်ဘၣ်လၢနသုဂီၢ်, မ့ၢ်ကဲထီၣ်တၢ်ကမူးတၢ်ကမၣ်, မ့ၢ်ကဲထီၣ်တၢ်တလံၤတပျၢ်, မ့ၢ်အိၣ်စ့ၢ်ကီးန့ၣ်ဒီး တချုးလၢယပာ်ဖျါထီၣ်တၢ်ဂ့ၢ်ဒံးဘၣ်အံၤန့ၣ် ယအဲၣ်ဒိးဟံးဝံသးစူၤဘၣ်နသုကိးဂၤဒဲး, ယမုၢ်လၢ်လၢနသုကပျၢ်န့ၢ်ယၤတၢ်ကမၣ်, တၢ်လၢယတဲဒၣ်သ့ၣ်တဖၣ် ဝဲမ့ၢ်ကဲထီၣ်တၢ်သူၣ်တမုာ်တၢ်သးတမုာ်ဘၣ်, တၢ်သူၣ်ဘၣ်ဒိတၢ်သးဘၣ်ဒိ, မ့ၢ်ကဲထီၣ်တၢ်ကမူးတၢ်ကမၣ် တၢ်တလံၤတပျၢ်လၢနသုဂီၢ်န့ၣ် တၢ်လၢယကပာ်ဖျါထီၣ်န့ၣ် ဝဲအိၣ်ဝဲဒၣ်ဒ်အံၤ, အဝဲဘၣ်ထွဲဝဲလိာ်သးဒီး သုးခိၣ်အဲၣ်စ့ဝါ သုးခိၣ်ဖုချၢၣ် လၢအဝဲဟးထီၣ်ကွံာ်လၢ KTLA အဟံၣ်ပူၤန့ၣ် ဘၣ်မနုၤအဃိလၢ သုးခိၣ်အဲၣ်စ့ဝါ သုးခိၣ်ဖုချၢၣ် ဒီးအဂၤသ့ၣ်မတၤတဖၣ်န့ၣ် အဝဲဘၣ်ဟးထီၣ်ကွံာ်လၢ KTLA အဟံၣ်ပူၤန့ၣ်လဲၣ်. တၢ်လၢအသုဟးထီၣ်ကွံာ်လၢ KTLA အဟံၣ်ပူၤအံၤန့ၣ် လၢအသုပာ်ဖျါထီၣ်ဝဲဒၣ်န့ၣ်ဧါနီၤ, တမ့ၢ်လၢပဆိကမိၣ်ထီၣ်န့ၣ် ပတဲထီၣ်န့ၣ်ဘၣ်. အသုတဲဝဲဒၣ်လၢ ဘၣ်ထွဲလိာ်သးဒီးသုးခိၣ်စးလိ, ဘၣ်ထွဲလိာ်သးဒီးသုးခိၣ်စးလိဒ်လဲၣ်. အသုတဲဝဲဒၣ်လၢ တၢ်လၢသုးခိၣ်စးလိတဂၤန့ၣ် အဝဲကဲသုး အဝဲမၤကမၣ်ဝဲဒၣ်သုးတၢ်သိၣ်တၢ်သီ, အဝဲကဲသုး အဝဲမၤကမၣ်ဝဲဒၣ်သုးတၢ်သိၣ်တၢ်သီန့ၣ်ဒီး ဒီးတၢ်လၢပကဲသုးသ့ၣ် ပကဘၣ်အိၣ်ဒီးပခိၣ်ပနၢ်, ဒီးတၢ်လၢပှၤကဲဝဲဒၣ် KTLA သုးခိၣ်ကျၢၢ်န့ၣ်မ့ၢ်ဝဲဒၣ်စီၤနဒါ. အအံၤန့ၣ် သုးခိၣ်စးလိန့ၣ် အဝဲမၤကမၣ်ဝဲဒၣ်သုးတၢ်သိၣ်တၢ်သီ, ဒီးသုးခိၣ်စီၤနဒါခီဒီး အဝဲတဟံးန့ၢ်ဝဲဒၣ်သုးခိၣ်စးလိန့ၣ် အဂ့ၢ်အဝါဘၣ်. သုးခိၣ်ကျၢၢ်စီၤနဒါန့ၣ် အဝဲပာ်ဝဲဒၣ်သုးခိၣ်စးလိန့ၣ် လၢပှၤဂ့ၤပှၤဝါလီၤ. ဝံၤဒီး လၢကမျၢၢ်ထံဖိကီၢ်ဖိသ့ၣ်မတၤတဖၣ်န့ၣ် ထံၣ်ကၠိဝဲဒၣ်လၢ သုးခိၣ်စးလိန့ၣ် အဝဲဖံးတၢ်မၤတၢ် အဝဲလဲၤကျဲန့ၣ် တမ့ၢ်ဝဲဒၣ်သုးအကျိၤအကျဲလၢၤဘၣ်. ဒီးကမျၢၢ်ထံဖိကီၢ်ဖိသ့ၣ်မတၤတဖၣ်န့ၣ် တဲဝဲဒၣ်န့ၣ် တၢ်လၢ KTLA ကီၢ်သူလ့ၤသုးမုၢ်ဒိၣ်န့ၣ် မ့ၢ်ဝဲဒၣ်ပှၤတဂ့ၤဘၣ် ပှၤတဝါဘၣ်, မ့ၢ်ဝဲဒၣ်ပှၤမၤတၢထီၣ်တၢလီၤတၢ်, မ့ၢ်ဝဲဒၣ်ပှၤမၤပျံၤမၤဖုးဝဲဒၣ်ကမျၢၢ်ထံဖိကီၢ်ဖိ ဒူဖိသဝီဖိ ပှၤအိၣ်တၢ်လီၢ်တၢ်ကျဲဖိ ဖဲန့ၣ်သ့ၣ်တကျါန့ၣ်, ဒီးမ့မ့ၢ်လၢသုးခိၣ်အဲၣ်စ့ဝါ သုးခိၣ်ဖုချၢၣ်သ့ၣ်မတၤတဖၣ်န့ၣ်ဟီဒီး အသုတမၤဝဲဒၣ်တၢ်ဒ်န့ၣ်ဘၣ်. နာ်က့သ့ၣ် အသုကဲဝဲဒၣ် KTLA ဒ်သိးသိးလီၤ. ဒီးပှၤတဲဝဲဒၣ် သုးခိၣ်စးလိန့ၣ်ဒီး သုးခိၣ်အဲၣ်စ့ဝါ သုးခိၣ်ဖုချၢၣ်ဒီးအဂၤသ့ၣ်မတၤတကျါန့ၣ် အသုကနၣ်ဝဲဒၣ်တမုာ်ဘၣ်, အသုတူၢ်လိာ်ဝဲဒၣ်တသ့ဘၣ်. အဃိန့ၣ် ဒ်သိးလၢအသုတနၢ်ဟူဘၣ်ဝဲဒၣ်လၢၤဘၣ်, ဒ်သိးလၢအသုကပူၤထီၣ်ကွံာ်လၢတၢ်ပဲာ်အၢပဲာ်သီအကျါန့ၣ်ဒီး အသုဟးထီၣ်ကွံာ်လၢ KTLA အဟံၣ်ပူၤ. တၢ်လၢအသုဟးထီၣ်ကွံာ်လၢ KTLA အဟံၣ်ပူၤန့ၣ် တၢ်ဂ့ၢ်န့ၣ် အသုပာ်ဖျါထီၣ်ဝဲဒၣ်ဒ်န့ၣ်, မ့ၢ်အမ့ၢ်ဧါတမ့ၢ်ဧါဒီး ယတသ့ၣ်ညါဘၣ်. တၢ်တခါန့ၣ် ပနၢ်ဟူလၢအသုပာ်ဖျါထီၣ်ဝဲဒၣ်န့ၣ်ဒ်န့ၣ်, မ့မ့ၢ်လၢဖုချၢၣ်ဟီန့ၣ် အဝဲပာ်ဖျါထီၣ်ဝဲဒၣ် တၢ်လၢဖုချၢၣ်အဝဲဟးထီၣ်ကွံာ်လၢ KTLA အဟံၣ်ပူၤဟီန့ၣ် ဖုချၢၣ်န့ၣ် အဝဲပာ်ဖျါထီၣ်ဝဲဒၣ် အဝဲကဲဝဲဒၣ်ပှၤတီခိၣ်ရိၣ်မဲဝဲဒၣ် သုးခိၣ်စးလိတဂၤ ယယၤန့ၣ် အဝဲကဲဝဲဒၣ်ပှၤတီခိၣ်ရိၣ်မဲဝဲဒၣ်သုးခိၣ်စးလိဒီး ဒ်သိးလၢအဝဲတဲဝဲဒၣ်န့ၣ် ဒ်သိးလၢအဝဲမၢဝဲဒၣ်န့ၣ် သုးခိၣ်စးလိန့ၣ် ကဘၣ်ဒိကနၣ်ဝဲဒၣ်သုးခိၣ်ဖုချၢၣ်. အအံၤန့ၣ်တမ့ၢ်ဘၣ်. သုးခိၣ်စးလိန့ၣ် အဝဲတဒိကနၣ်ဝဲဒၣ်သုးခိၣ်ဖုချၢၣ်ဘၣ်. သုးခိၣ်စးလိကမၤဘၣ်သးတၢ်မနုၤလဲၣ်ဒီး သုးခိၣ်စးလိန့ၣ်မၤဝဲ, သုးခိၣ်စးလိကလဲၤဘၣ်သးဖဲဖဲလဲၣ်ဒီး သုးခိၣ်စးလိန့ၣ်လဲၤဝဲ. အဃိန့ၣ်ဒီး လၢသုးခိၣ်ဖုချၢၣ်ဟီန့ၣ် တိၢ်ဝဲဒၣ်တန့ၢ်ဘၣ်, ကိးဝဲဒၣ်တကဲဘၣ်. ယၤအံၤ ယကဲပှၤလၢ ယတီခိၣ်ရိၣ်မဲနၤ, ယတဲနၤမးနတကနၣ်ဘၣ်ဒီး ဒီးတၢ်လၢနမၤကမၣ်သ့ၣ်မတၤတကျါန့ၣ် ယဘၣ်တူၢ်ကီၤန့ၢ်နဂီၢ်. အဃိန့ၣ် ဒ်သိးလၢ သုးခိၣ်ဖုချၢၣ်ကပူၤထီၣ်ကွံာ်လၢ တၢ်ပဲာ်အၢပဲာ်သီသ့ၣ်မတၤတဖၣ်န့ၣ်အကျါန့ၣ်ဒီး သုးခိၣ်ဖုချၢၣ်န့ၣ် အဝဲဟးထီၣ်ကွံာ်လၢ KTLA အဟံၣ်ပူၤ. တၢ်လၢသုးခိၣ်ဖုချၢၣ်အဝဲဟးထီၣ်ကွံာ်လၢ KTLA အဟံၣ်ပူၤန့ၣ် သုးခိၣ်ဖုချၢၣ်ပာ်ဖျါထီၣ်ဝဲဒၣ်တၢ်ဂ့ၢ်န့ၣ် ဟဲကဲထီၣ်သးဒ်န့ၣ်. ဒ်လဲၣ်ဒ်လဲၣ်န့ၣ် မ့ၢ်နသုနၢ်ဟူ မ့ၢ်နသုကနၣ်ဘၣ်ဒီး လၢနသုတၢ်ကွၢ်ကၠိဖျါ လၢနသုတၢ်ပာ်သူၣ်ပာ်သးဒီး မ့ၢ်အဝဲဖျါဘၣ်နသုဒ်လဲၣ်ဒီး ယတသ့ၣ်ညါဘၣ်. တၢ်မဲာ်သးလၢယတဂၤထံၣ်ကၠိ လၢယတဂၤတၢ်ကွၢ်ကၠိဖျါ လၢယနၢ်ဟူဘၣ်န့ၣ်ဒီး တၢ်လၢအသုဟးထီၣ်ကွံာ်လၢ KTLA အဟံၣ်ပူၤဒီး လၢအသုပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်မတၤတကျါန့ၣ်ဒီး မ့ၢ်အမ့ၢ်ဧါတမ့ၢ်ဧါဒီး ယတသ့ၣ်ညါဘၣ်. တၢ်မဲာ်သးလၢယတဂၤတၢ်ထံၣ်ကၠိန့ၣ်ဒီး တၢ်တဲဝဲတရဲၣ်န့ၣ်ဒီး အဝဲတၢ်တဲအိၣ်တၢ်နာ်တအိၣ်ဘၣ်မး, ပနာ်အီၤတသ့ဘၣ် တၢ်တဲဝဲတရဲၣ်န့ၣ်. ဘၣ်မနုၤအဃိ ယကဘၣ်တဲဝဲဒၣ်လၢပနာ်အီၤတသ့ဘၣ်လဲၣ်န့ၣ် ပကဘၣ်က့ၤကွၢ်ဝဲဒၣ်စးထီၣ်လၢအခီၣ်ထံးတ့ၢ်. တၢ်လၢသုးခိၣ်အဲၣ်စ့ဝါန့ၣ် မ့ၢ်အဟဲမဲထီၣ်သးခီၣ်ထံးဖဲဖဲလဲၣ်ဒီး ပတသ့ၣ်ညါဘၣ်. တၢ်မဲာ်သးလၢပနၢ်ဟူဘၣ်သုးခိၣ်အဲၣ်စ့ဝါန့ၣ်ဒီး အဝဲဟဲဖျါထီၣ်လၢ KTLA အဟံၣ်ပူၤလီၤ. အဝဲဟဲဒိၣ်ထီၣ်လၢ KTLA အဟံၣ်ပူၤလီၤ. အမုၢ်အဘိဒီး ဟဲဒိၣ်ထီၣ်ဟဲသွါထီၣ်ဝဲဒၣ်လၢ KTLA အဟံၣ်ပူၤလီၤ. ပနၢ်ဟူဘၣ်န့ၣ် ပထံၣ်ဘၣ်န့ၣ် ဖဲဖဲန့ၣ်လီၤ. ဘၣ်မနုၤအဃိတုၤလၢမုၢ်တနံၤန့ၣ် အဝဲဟဲဒိၣ်ထီၣ်လၢန့ၣ် အဝဲဟဲထီထီၣ်လၢန့ၣ်ဒီး အဝဲတအိၣ်ဝဲဒၣ်လၢ KTLA အဟံၣ်ပူၤန့ၣ်လၢၤဘၣ်လဲၣ်န့ၣ် တၢ်တခါန့ၣ် ကဲထီၣ်ဝဲဒၣ်ပတၢ်လီၤဆိကမိၣ်တခါ သုးခိၣ်ဖုချၢၣ်စ့ၢ်ကီးဒ်န့ၣ်လီၤ. သုးခိၣ်ဖုချၢၣ်န့ၣ် လၢညါန့ၣ် အဝဲအိၣ်ဝဲဒၣ်လၢ DKBA ကျိၣ်ထူဘီအကျါ ခီဖျိသးလၢသုးခိၣ်ဖုချၢၣ်န့ၣ် အဝဲတလူၤဒိးကနၣ်ဝဲဒၣ် DKBA ကျိၣ်ထူဘီအတၢ်သိၣ်တၢ်သီဘၣ်န့ၣ်ဒီး DKBA ကျိၣ်ထူဘီန့ၣ် ထူဖျိးထီၣ်ကွံာ်သုးခိၣ်ဖုချၢၣ်လၢ DKBA အတၢ်ကရၢကရိအပူၤ ဝံၤဘျီဒီး သုးခိၣ်ဖုချၢၣ်န့ၣ်ဒီး ကဘၣ်လဲၤမၤသကိးဝဲတၢ်ဒီး KTLA, KTLA ခီန့ၣ် အဝဲတူၢ်လိာ်ဝဲဒၣ် အခီပညီန့ၣ် တၢ်ဆၢကတီၢ်ခဲခါဖဲန့ၣ် သုးခိၣ်ဖုချၢၣ်န့ၣ် အဝဲဘၣ်ဒိဘၣ်ထံး အဝဲအိၣ်တဆူၣ်အိၣ်တချ့ဘၣ်ယၤ ဒီး KTLA န့ၣ် ထံၣ်ဝဲဒၣ်န့ၣ် KTLA န့ၣ် ကိးန့ၢ်ဝဲဒၣ် ဟဲက့ၤကူၣ်စါယါဘျါဝဲဒၣ် ဟဲက့ၤမၤဂ့ၤထီၣ်ဝါထီၣ်ဝဲဒၣ် ဟဲက့ၤမၤဒိၣ်ထီၣ်ထီထီၣ်ဝဲဒၣ် တုၤလၢအဂ့ၤထီၣ်ဝါထီၣ် တုၤလၢအဂ့ၢ်အပီၢ်အိၣ်ထီၣ်ဘျီဒုဒီး အဝဲဟးထီၣ်ကွံာ်လၢ KTLA အဟံၣ်ပူၤဒီး အဃိန့ၣ် တၢ်သ့ၣ်မတၤတဖၣ်န့ၣ် ယပှၤကလုာ်ကညီပိာ်စီၤသ့ၣ်ကိးဂၤဒဲး မ့ၢ်နသုထံၣ်ကၠိ မ့ၢ်နသုကွၢ်ကၠိဖျါဒ်လဲၣ်. တၢ်လၢသုးခိၣ်အဲၣ်စ့ဝါ သုးခိၣ်ဖုချၢၣ် ဒီးအဂၤသ့ၣ်မတၤတဖၣ်န့ၣ် မ့ၢ်ပကကၠိအီၣ်နာ်အီၣ်န့ၢ်အသုန့ၣ် ကသ့ဒံးဧါ. တၢ်န့ၣ်ယကွၢ်ကၠိဖျါန့ၣ် အဝဲလီၤဂာ်ဘၣ်ယၤဒ်အံၤ, အဝဲလီၤဂာ်ဘၣ်ယၤဒ်သိးလၢအဒိယၤတဂၤ အခီၣ်ထံးသီန့ၣ် ယအိၣ်ဒီးယမိၢ် ယအိၣ်ဒီးယပၢ်, ယအိၣ်ဒီးယမိၢ် ယအိၣ်ဒီးယပၢ်ဒီး ယမိၢ်န့ၣ်အ့န့ယၤ ယပၢ်န့ၣ်ကလၢ်ယၤ ယကနၣ်တကဲလၢၤဘၣ်. ယလဲၤအိၣ်သးဒီးယဖံ ယလဲၤအိၣ်သးဒီးယဖုဒီး ယလဲၤအိၣ်ဒီးယဖံ ယလဲၤအိၣ်ဒီးယဖုဒီး ယဖုန့ၣ်အ့န့ယၤ ယဖံန့ၣ်ကလၢ်ယၤ ယဖုယဖံတဲယၤ ယကနၣ်တမုာ်ဘၣ်. ယလဲၤအိၣ်ဒီးယမုၢ်ငါ ယလဲၤအိၣ်ဒီးယတံၤဒီး ယၤန့ၣ် ယလဲၤအိၣ်ဒီးယမုၢ်ငါ ယလဲၤအိၣ်ဒီးယတံၤဒီး ပှၤတဲဒီးယၤဒီး ယကနၣ်တမုာ်ဘၣ်. ယလဲၤအိၣ်ဒီးယတမုၢ် ယလဲၤအိၣ်ဒီးယတခွါဒီး ပှၤတဲဒီးယၤဒီး ပှၤတဲတမုာ် ယလဲၤအိၣ်ဒီးယတမုၢ် ယလဲၤအိၣ်ဒီးယတကိးဒီး အဝဲတၢ်န့ၣ် အဝဲကလဲၤသးဒ်န့ၣ်. အဃိန့ၣ် ပှၤဒ်သိးလၢသုးခိၣ်အဲၣ်စ့ဝါ သုးခိၣ်ဖုချၢၣ် ဒီးကိးဝဲဒၣ်အမံၤဖးသီခါ ဟဲက့ၤလၢကီၢ်ချၢသ့ၣ်မတၤတဂၤန့ၣ် ပှၤတကျါအံၤမ့ၢ်ပကကၠိအီၣ်နာ်အီၣ်ကသ့ဒံးဧါ. ပှၤတဲစိၤဝဲဒၣ်တၢ်တဲစိၤ အအိၣ်တဖျၢၣ်ဒ်အံၤ, တၢ်လၢပဘၣ်ဒိဘၣ်ထံးတဘျီ ပမ့ၢ်သ့ၣ်ညါလိာ်သးလၢပဘၣ်ဒိဘၣ်ထံး ပမ့ၢ်တူၢ်မုာ်န့ၣ် ပှၤတဂၤန့ၣ် ပှၤကိးဝဲဒၣ်လၢပှၤကညီန့ၣ် ပှၤတဂၤလၢအဝဲသ့ၣ်ညါလိာ်သးလၢအဝဲဘၣ်ဒိဘၣ်ထံးလံ အဝဲတတူၢ်မုာ်ဘၣ်န့ၣ်ဒီး ပှၤတဂၤန့ၣ် ပှၤတကိးဝဲဒၣ်လၢပှၤကညီလၢၤဘၣ်. ပှၤတဂၤန့ၣ် ပှၤကိးဝဲဒၣ်လၢပနၢ် သုသ့ၣ်ညါ. အဃိန့ၣ် ပဘၣ်ဒိဘၣ်ထံးဘၣ်ဒီးသုးခိၣ်အဲၣ်စ့ဝါ ပဘၣ်ဒိဘၣ်ထံးဘၣ်ဒီးသုးခိၣ်ဖုချၢၣ်လၢအဝဲလံၣ်အီၣ်ပှၤလီအီၣ်ပှၤ ပမ့ၢ်တတူၢ်မုာ်ဘၣ် ပမ့ၢ်စူၢ်အီၣ်အၢနာ်အီၣ်အၢဒံးဒီး ဆူညါနီတဘျီဒီး ဘၣ်သ့ၣ်သ့ၣ်န့ၣ် ပကဘၣ်ဒိဘၣ်ထံးဒိၣ်န့ၢ်အလီၢ်သ့ဒံး. ဘၣ်မနုၤအဃိ ယကဘၣ်တဲဝဲဒၣ်လၢသုးခိၣ်အဲၣ်စ့ဝါ သုးခိၣ်ဖုချၢၣ်န့ၣ် အဝဲလံၣ်အီၣ်လီအီၣ်ဝဲဒၣ်ကမျၢၢ်ထံဖိကီၢ်ဖိန့ၣ်လဲၣ်. လၢညါခါန့ၣ် အသုမ့ၢ်လိၣ်ဘၣ်တၢ်တမံၤတမံၤဟီန့ၣ်ဒီး အသုပာ်ဖျါထီၣ်ဝဲဒၣ်အသုတၢ်လိၣ်ဘၣ် လၢအသုပာ်ဖျါထီၣ်ဝဲဒၣ်န့ၣ်ဒီး ကမျၢၢ်ထံဖိကီၢ်ဖိသ့ၣ်မတၤတဖၣ်န့ၣ် ဆီၣ်ထွဲတန့ၢ်ဘၣ် ဖဲကနံၣ်န့ၣ်ဒီး မၤဘူးမၤစၢၤလိာ်သးတဂၤတစဲးတဂၤတမှဲး ဒီးဆှၢလီၤဝဲဒၣ်တၢ်ဆီၣ်ထွဲမၤစၢၤန့ၣ် လၢပှၤလိၣ်ဘၣ်တၢ်တဂၤန့ၣ် အအိၣ်န့ၣ် ဒီးတၢ်လၢပှၤဆီၣ်ထွဲမၤစၢၤတၢ်သ့ၣ်မတၤတကျါန့ၣ် ကျိၣ်စ့သ့ၣ်မတၤတကျါ တမ့ၢ်လၢပှၤလဲၤထၢန့ၢ်ဝဲဒၣ်လၢသ့ၣ်ထူၣ်ဖီလာ်န့ၣ်တမ့ၢ်ဘၣ်. ကျိၣ်ဖိစ့ဖိသ့ၣ်မတၤတကျါန့ၣ် ပှၤဂဲၤန့ၢ်ဝဲဒၣ်လၢာ်ဒီးပှၤဂံၢ်ပှၤဘါ လီၤဒီးပှၤကပၢၤထံ တၢ်လၢပှၤဆီၣ်ထွဲမၤစၢၤနသုန့ၣ် ခီဖျိသးလၢပှၤကၠိအီၣ်နာ်အီၣ်န့ၣ်နသုဃိ ခီဖျိသးလၢပှၤအဲၣ်ဘၣ်နသု ခီဖျိသးလၢပှၤတၢ်မုၢ်လၢ်န့ၣ် အိၣ်ဝဲဒၣ်လၢနသုစုပူၤ အအံၤန့ၣ် တုၤလၢနသုမၤသးဒ်အံၤဘျီန့ၣ်ဒီး နသုမၤဟးဂီၤဝဲဒၣ်ပှၤတၢ်မုၢ်လၢ် နသုမၤဟးဂီၤဝဲဒၣ်ပှၤတၢ်ကၠိအီၣ်နာ်အီၣ် လၢပှၤကၠိအီၣ်နာ်အီၣ်န့ၣ်နသုတကျါန့ၣ် အဃိန့ၣ် နသုတၢ်ဖံးတၢ်မၤအံၤ ပမ့ၢ်တကိးလၢနသုလံၣ်အီၣ်တၢ်ဘၣ်န့ၣ် ပကဘၣ်ကိးက့ၤဒ်လဲၣ်. ဆိကမိၣ်ဝဲဒ်အံၤ ကညီဖိပိာ်ဖိစီၤဖိသ့ၣ်ကိးဂၤဒဲး ဒိၣ်ဒိၣ်ဆံးဆံးဘီၣ်ဘီၣ်ပှၤပှၤ နသုဆိကမိၣ်ဝဲဒ်အံၤ သုးခိၣ်အဲၣ်စ့ဝါအတၢ်ဖံးတၢ်မၤ သုးခိၣ်ဖုချၢၣ်အတၢ်ဖံးတၢ်မၤသ့ၣ်မတၤတကျါအံၤန့ၣ် ပမ့ၢ်တကိးလၢအဝဲလံၣ်အီၣ်တၢ်ဘၣ်န့ၣ် ပကဘၣ်ကိးဒ်လဲၣ်. မ့မ့ၢ်ဒ်သိးလၢ ညါခါအနီၢ်ဆံးဆံးခါ အဝဲမ့ၢ်ဒိၣ်ထီၣ်ဝဲဒၣ်လၢ KNLA အဟံၣ်ပူၤ ဒိၣ်ထီၣ်ဒိၣ်ထီၣ်ဒိၣ်ထီၣ် အိၣ်တုၤလၢအဟးသ့ အိၣ်တုၤလၢအဟးဖံးတၢ်မၤတၢ်သ့ အိၣ်တုၤလၢအသ့ၣ်ညါတၢ် အိၣ်ဝဲဒၣ်တုၤလၢတၢ်ဖံးတၢ်မၤဝံၤတစုဒီး တၢ်တခါန့ၣ် မ့ၢ်တၢ်လၢအဂ့ၤလီၤ. အဝဲအံၤ အိၣ်လုၢ်န့ၣ်တကဲးကဲး အိၣ်လုၢ်န့ၣ် မ့ၢ်တခုၣ် မ့ၢ်တကဘၣ်လီၤဘၣ်ဘျီဒီး က့ၤအိၣ်သးလုၢ်န့ၣ်ဒီး က့ၤအိၣ်လၢ KNLA မ့ၢ်တခုၣ်မ့ၢ်တကဘၣ်ဘၣ်လီၤဒီး ကလဲၤအိၣ်သးနီတကၠီဒီး မ့ၢ်ကလဲၤအိၣ်သးဖဲဖဲလဲၣ်ဒီး ပတသ့ၣ်ညါဘၣ်. ပကညီအံၤအဟံၣ်အိၣ်အဖျၢၣ်အါမး. အဃိန့ၣ် တၢ်ဝဲတရီအံၤန့ၣ် လၢပကကၠိအီၣ်နာ်အီၣ်န့ၣ် သုးခိၣ်အဲၣ်စ့ဝါ သုးခိၣ်ဖုချၢၣ်န့ၣ် မ့ၢ်ကသ့ဧါ. သနာ်က့သ့ၣ်တၢ်လၢသုးခိၣ်အဲၣ်စ့ဝါ သုးခိၣ်ဖုချၢၣ် အဝဲဟးထီၣ်ကွံာ်လၢ KTLA အဟံၣ်ပူၤ လၢအဝဲက့ၤအိၣ်ကွံာ်လၢ KNLA အဟံၣ်ပူၤန့ၣ် တမ့ၢ်တၢ်လၢအလၤအၢလၤဃး တမ့ၢ်တၢ်လၢအအၢအသီဘၣ်. တၢ်လၢ KNLA အဟံၣ်ပူၤန့ၣ်ဒီး မ့ၢ်ဝဲဒၣ်ပကညီဟံၣ်, တၢ်လၢ KTLA အဟံၣ်န့ၣ်ဒီး မ့ၢ်ဝဲဒၣ်ပကညီဟံၣ်. ပမ့ၢ်ကွၢ်လၢတၢ်ဖံးတၢ်မၤအကျိၤအကျဲဟီဒီး တၢ်ဖံးတၢ်မၤအကျိၤအကျဲမ့ၢ်ဝဲဒၣ်တဘိဃီ, တၢ်ဖံးတၢ်မၤအကျိၤအကျဲန့ၣ်ဒီး မ့ၢ်ဝဲဒၣ်ပကဘၣ်မၤလၢထီၣ်ပှဲၤထီၣ်န့ၢ်က့ၤ ပကညီကလုာ်အတၢ်မိၣ်န့ၢ်သးလီ. KTLA စ့ၢ်ကီးဒီးအတၢ်ဖံးတၢ်မၤအကျိၤအကျဲဒ်န့ၣ်, KNLA စ့ၢ်ကီးဒီးအတၢ်ဖံးတၢ်မၤအကျိၤအကျဲဒ်န့ၣ်, တၢ်မဲာ်သးလၢ အတလီၤသူၣ်မံသးမံ အတကဲထီၣ်တၢ်သူၣ်မုာ်သးမုာ်ဘၣ်တမံၤဃီန့ၣ် ဘၣ်မနုၤအဃိလၢအသုကဘၣ်ဟးထီၣ်ကွံာ်လၢ KTLA အဟံၣ်ပူၤဒီး အသုကဘၣ်က့ၤအိၣ်က့ၤလၢ KNLA အဟံၣ်ပူၤန့ၣ်လဲၣ်. တၢ်တခါန့ၣ် ဝဲကဲထီၣ်ဝဲဒၣ် တၢ်သူၣ်တမုာ်တၢ်သးတမုာ်ဘၣ် လၢကမျၢၢ်ထံဖိကီၢ်ဖိ အဝဲအဂီၢ်အိၣ်အါမး. တၢ်မဲာ်သး ပမ့ၢ်ကွၢ်လၢအဂ့ၤတပၤဟီဒီးအဂ့ၤလီၤ. အသုဟးထီၣ်ကွံာ်လၢ KTLA အဟံၣ်ပူၤလၢအသုက့ၤအိၣ်ကွံာ်လၢ KNLA အဟံၣ်ပူၤန့ၣ် မ့ၢ်တၢ်လၢအဂ့ၤလီၤ. တမ့ၢ်တၢ်လၢအလၤအၢလၤဃးဘၣ်. OK, မ့ၢ်ဒ်န့ၣ် တၢ်လၢယကပာ်ဖျါထီၣ်လၢယကဒုးသ့ၣ်ညါဒုးနၢ်ဟူလီၤန့ၢ်ပသးန့ၣ် မ့ၢ်ဝဲဒၣ်တၢ်ပှဲၤပှဲၤအံၤန့ၣ်လီၤ. တၢ်လၢယပာ်ဖျါထီၣ်သ့ၣ်မတၤတကျါအံၤန့ၣ်ဒီး ခဲလၢာ်ခဲဆ့န့ၣ် တမ့ၢ်လၢယဆိကမိၣ်ထီၣ်န့ၣ်ဒီး တမ့ၢ်လၢယတဲအီၤန့ၣ်ဘၣ်. တမ့ၢ်လၢယထံၣ်ပှၤတဂၤအလီၤဃံၤဒီး ယကလဲၤယီၣ်တ့ၢ်ကျၢၤသးဒၣ်လီၤန့ၣ် တမ့ၢ်ဘၣ်. ခီဖျိသးလၢပှၤတကျါန့ၣ် အဝဲဆံးထၢၣ်ထီၣ်အိၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤလၢအကစၢ်ထိၣ်လီၤဃံၤသးဒၣ်အကစၢ်ဝဲလီၤ. ပကတဲမးဒ်လဲၣ်န့ၣ် တၢ်သ့ၣ်မတၤတဖၣ်အံၤန့ၣ် အသုနီၢ်ကစၢ်ဟးဃုန့ၢ်ဝဲလီၤ. ဒီးဘၣ်မနုၤဃိလၢပကဘၣ်တဲန့ၣ်လဲၣ်န့ၣ် တၢ်သ့ၣ်မတၤတကျါအံၤန့ၣ် လၢပသူၣ်ပသးပူၤန့ၣ် ပတဆိကမိၣ်ဘၣ်နီတဘျီဘျီဘၣ်လၢပကတဲန့ၣ် တၢ်လၢပဘၣ်တဲန့ၣ် ခီဖျိသးလၢအသုန့ၣ် အိးဟိထီၣ်န့ၢ်ပထးခိၣ်အဃိန့ၣ်ဒီး ပကဘၣ်တဲလီၤ. ဒီးတၢ်လၢပတဲအံၤဒီးတမ့ၢ်လၢ ပလဲၤပဲာ်အၢပဲာ်သီအသုဘၣ်. ဒ်သိးလၢအသုတၢ်ဖံးတၢ်မၤအကျိၤအကျဲ ကဲထီၣ်ဝဲဒၣ်တၢ်သူၣ်တမုာ်တၢ်သးတမုာ်ဘၣ်လၢပဝဲဒၣ်ပကဲကမျၢၢ်ထံဖိကီၢ်ဖိ သးစၢ်ဖိအဂီၢ်အသိးန့ၣ်ဒီး ပထံၣ်ကၠိဒ်န့ၣ်ဒီး ပပာ်ဖျါထီၣ်ဒ်န့ၣ်လီၤ. ဒီးပတဲပျးဝဲဒၣ်ဒ်သိးလၢအသုပာ်ဖျါထီၣ်ဝဲဒၣ်ဒ်န့ၣ်လီၤ. ဘၣ်မနုၤအဃိလၢအသုကဘၣ်ဟးထီၣ်ကွံာ်လၢ KTLA အဟံၣ်ပူၤန့ၣ်လဲၣ်. တၢ်လၢအသုဟးထီၣ်ကွံာ်လၢ KTLA အဟံၣ်ပူၤန့ၣ် အသုတဲဝဲဒၣ် ဟဲခီဖျိသးလၢသုးခိၣ်စၢ်လိၤဃိ မ့ၢ်အမ့ၢ်ဧါတမ့ၢ်ဧါဒီး ယတသ့ၣ်ညါဘၣ်တၢ်တခါန့ၣ် တၢ်မဲာ်သးလၢယတဂၤ ယနၢ်ဟူဘၣ်အသုပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢအသုကဘၣ်ဟးထီၣ်ကွံာ်လၢ KTLA အဟံၣ်ပူၤန့ၣ်ဒီး ဒီးတၢ်ဂ့ၢ်သ့ၣ်မတၤတကျါန့ၣ် ယကနၣ်န့ၣ်ဒီးဝဲတၢ်တဲအိၣ်တၢ်နာ်အီၤတအိၣ်ဘၣ်. OK, တၢ်ဂ့ၢ်န့ၣ်မ့ၢ်ဝဲဒၣ်ပှဲၤပှဲၤအံၤလီၤ. တံၤသကိးဂီၤမီၢ်သ့ၣ်ကိးဂၤဒဲး ထံၣ်လိာ်သးတၢ်ဂီၤမူလၢအသီနီတအံၤဖံဒီး မ့ၢ်တၢ်ဂီၤမူအံၤဖံတအံၤဖံန့ၣ်ဒီး ယကဒီၣ်တဲာ်ပတုာ်က့ၤဖဲဖဲအံၤန့ၣ်လီၤ. ခုယမုၢ်ပလၢ်ကီကိးဂၤဒဲး.